မုၢ်ဂီၤနၣ်ရံၣ်အံၤ, ပစံးဘျုးကစၢ်ယွၤအဘျုးဖးဒိၣ်မး လၢဟ့ၣ်ဒံးပှၤ တၢ်ဆၢကတီၢ်တၢ်ခွဲးတၢ်ယာ် လၢပကနီၤလီၤဘၣ်ဒံးကစၢ်ယွၤအကလုၢ်ကထါအဃိန့ၣ်လီၤ. မုၢ်ဂီၤဒီးနၣ်ရံၣ်န့ၣ် ယဃုထွဲလံာ်စီဆှံခံတီၤလီၤ. တၢတတီၤန့ၣ် ဖျါဖဲလံာ်မၤတၢ်အဆၢဒိၣ် 1 အဆၢဖိ 14, အဝဲသ့ၣ်ခဲလၢာ်အိၣ်ဒီးပိာ်မုၣ်သ့ၣ်, ဒီးယ့ၣ်ၡူးအမိၢ်နီၢ်မၤရံ, ဒီးအဒီပုၢ်ဝဲၢ်သ့ၣ်တဖၣ်န့ၣ် ဘါထုကဖၣ်တၢ်တဘိယူၢ်ဃီ လၢသးတဖျၢၣ်ဃီလီၤ. 1 သ့ၣ်စၤလနံအဆၢဒိၣ် 5 အဆၢဖိ 17, ဘါထုကဖၣ်တထံၣ်ဃီတက့ၢ်. ဒီးတၢ်ကတိၤလၢညါန့ၣ် လၢလံာ်မၤတၢ်အပူၤန့ၣ် ကစၢ်ယ့ၣ်ၡူးခရံာ် လီၣ်ဖျါထီၣ်သးဒီးပျဲၢ်အဘီၣ် အနံၤ 40, ဒီးကတိၤတၢ်ဘၣ်ဃးဒီးယွၤအဘီအမုၢ်လီၤ. ဒီးဖဲန့ၣ်န့ၣ် ပှၤသုကွၢ်အီၤ, ကစၢ်ဧၢ, မ့ၢ်နကဟ့ၣ်လီၤက့ၤဘီမုၢ်လၢအံၣ်စရ့လးခဲကနံၣ်အံၤဧါ. ဒီးအဝဲစံးဆၢဝဲဒၣ်, အမုၢ်အလါအဆၢကတီၢ်လၢ ပၢ်ပာ်လီၤလၢအစိကမီၤဒၣ်ဝဲအပူၤန့ၣ် တၢ်တဒုးသ့ၣ်ညါဘၣ်သုဘၣ်. ဘၣ်ဆၣ်ဒီး ဖဲသးစီဆှံဟဲလီၤလၢသုလိၤဝံၤဒီး သုကဒိးန့ၢ်တၢ်အစိကမီၤ, သုကကဲထီၣ်ယပှၤကလုာ်သးတဖၣ် လၢယရူၤၡလ့ၣ်, ဒီးကီၢ်ယူဒၤ, ဒီးကီၢ်ညါ, ဒီးၡၤမရံ, ဒီးပၢၢ်လၢဟီၣ်ခိၣ်အကတၢၢ်လီၤ. အဝဲအံၤ ကစၢ်ယ့ၣ်ၡူးခရံာ်စံးဆၢအီၤလၢ သုကဒိးန့ၢ်တၢ်စိတၢ်ကမီၤ, သုကကဲထီၣ်ယပှၤကလုာ်အသး ခီဖျိဖဲသးစီဆှံဟဲလီၤလၢသုလိၤဝံၤန့ၣ်လီၤ. ဒီးတနွံညါအံၤန့ၣ် ဒ်အမ့ၢ်သရၣ်ယူဒၤသးအမုၢ်နံၤအသိးန့ၣ် သရၣ်ယူဒၤသးစ့ၢ်ကီးစံးဝဲဒၣ်, ယွၤဘၣ်သးလၢပှၤလၢထုကဖၣ်တအိၣ်ဒီးတၢ်သးဟးဂီၤဘၣ်လီၤ. မုၢ်မဆါတနံၤညါအံၤန့ၣ် တၢ်မၤအသးအိၣ်ဝးတရံးပှၤ လၢပလီၢ်ကဝီၤ ဒီးပဟီၣ်ခိၣ်သ့ၣ်တဖၣ်စ့ၢ်ကီးန့ၣ် ပသ့ၣ်ညါကိးဂၤဒဲးစ့ၢ်ကီးန့ၣ်လီၤ. ဒီးပကမၤလိသကိးဒ်လံာ်မၤတၢ် ပှၤတၢ်မၢဖိသ့ၣ်တဖၣ် အဝဲသ့ၣ်အတၢ်အိၣ်မူစ့ၢ်ကီးန့ၣ်လီၤ. ဖဲလၢကစၢ်ခရံာ်အိၣ်ဒီးပျဲၢ်အဘီၣ် ကတိၤတၢ်ဝံၤဒီး တၢ်ဟံးထီၣ်န့ၢ်အီၤ ဒီးတၢ်အၢၣ်ဒိးန့ၢ်အီၤလၢအဝဲသ့ၣ်အမဲာ်ညါလီၤ. အဝဲသ့ၣ်ဂဲၤဆၢထၢၣ်သကိး ဒီးကစၢ်ယ့ၣ်ၡူးခရံာ်က့ၤထီၣ်ဆူမူခိၣ်လီၤ. ဒီးပှၤကူးသိးတၢ်အဝၤခံဂၤ အိၣ်လၢအဝဲသ့ၣ်အဃၢၤလီၤ. တဲဝဲဒၣ်, ပှၤကၤလံၤလါဖိသ့ၣ်ဧၢ, သုကွၢ်ထီၣ်ဆူမူခိၣ်မ့ၢ်အဘၣ်မနုၤလဲၣ်. ယ့ၣ်ၡူးအကစၢ်ဒၣ်ဝဲ လၢတၢ်စိာ်ထီၣ်ကွံာ်အီၤလၢသုအိၣ်ဆူမူခိၣ်န့ၣ် ကဟဲလီၤက့ၤဒ်သုထံၣ်အက့ၢ်အဂီၤဆူမူခိၣ်အသိးန့ၣ်လီၤ. ပထံၣ်ဘၣ်ဖဲန့ၣ်န့ၣ် ကစၢ်ယ့ၣ်ၡူးခရံာ် က့ၤထီၣ်ဆူမူခိၣ်, ဒီးဖဲန့ၣ်န့ၣ် ပှၤကူးသိးတၢ်အဝၤခံဂၤလၢအမ့ၢ်မူခိၣ်ကျိၤစံးဘၣ်, ပှၤကၤလံၤလါဖိသ့ၣ်ဧၢ, ကစၢ်ယ့ၣ်ၡူးခရံာ်က့ၤထီၣ်, ဒီးအဝဲကဟဲက့ၤလီၤစ့ၢ်ကီးန့ၣ်လီၤ. ဒီးဖဲန့ၣ်တစုန့ၣ်ပထံၣ်ဘၣ်, အဝဲသ့ၣ်က့ၤဆူဝ့ၢ်ယရူၤၡလ့ၣ်, လၢကစၢၢ်ကိးအမံၤလၢကစၢၢ်သ့ၣ်စၤယံး, လဲၤထီၣ်ဆူဒၢးအိၣ်လၢအထီၣ်ထီတတီၤလီၤ. ဒီးဖဲန့ၣ်န့ၣ် အဝဲသ့ၣ်ဘါထုကဖၣ်တၢ်တဘိယူၢ်ဃီလၢသးတဖျၢၣ်ဃီလီၤ. ပကထံၣ်ဘၣ်ဖဲန့ၣ်န့ၣ် လၢလံာ်မၤတၢ်အဆၢဒိၣ် 1 အဆၢဖိ 14, ဘါထုကဖၣ်တဘိယူၢ်ဃီလၢသးတဖျၢၣ်ဃီလီၤ. ဒီးအဝဲသ့ၣ်မၤန့ၢ်တၢ်အဆၢဒ်လဲၣ်. ပှၤခဲလၢာ်လၢထီၣ်ပှဲၤထီၣ်ဒီးသးစီဆှံအစိကမီၤလီၤ. ပှၤခဲလၢာ်လၢထီၣ်ပှဲၤထီၣ်ဒီးသးစီဆှံအစိကမီၤလီၤ. မုၢ်မဆါတနံၤညါအံၤန့ၣ် ပလိၣ်ဘၣ်လၢပကဂဲၤဆၢထၢၣ်လၢသးစီဆှံအတၢ်စိတၢ်ကမီၤ လၢကစၢ်ယွၤအဂံၢ်အဘါအပူၤန့ၣ်လီၤ. အဃိသတးဒီး ပမ့ၢ်က့ၤကွၢ်က့ၤလၢ လံာ်စီဆှံတဲပှၤ, ပမ့ၢ်ဒိးန့ၢ်သးစီဆှံအစိကမီၤမး ပကကဲထီၣ်က့ၤ ယွၤအပှၤအုၣ်အသးသ့ၣ်တဖၣ်လီၤ. ဖဲသရၣ်ယူဒၤသၣ် အဝဲဟဲတုၤလၢပကီၢ်ပယီၤ 1813 လါ July 13 သီလီၤ. အဝဲဟဲတုၤလၢပထံပကီၢ်အံၤန့ၣ်န့ၣ် ကတိၤဝဲဒၣ်ကျိာ်သ့ၣ်တဖၣ်တဘၣ်ဒံးဘၣ်. သနာ်က့ဒီး ဒ်အဝဲပာ်လီၤအသး လုၢ်ထီၣ်တ့ၢ်လံအသးအသိးန့ၣ် အဝဲဟဲတုၤတဘျီဃီန့ၣ်န့ၣ် ဃုဝဲဒၣ်လၢကမၤလိပယီၤကျိာ်, ဒီးအဆိကတၢၢ်န့ၣ်န့ၣ် အဝဲလဲၤဃုန့ၢ်ဝဲဒၣ် Hindu scholar တဂၤ လၢကသိၣ်လိဝဲဒၣ်လၢပယီၤကျိာ်လီၤ. ဒ်န့ၣ်အသိးန့ၣ်န့ၣ် အသရၣ်ခံဂၤတဂၤန့ၣ်မ့ၢ်ဝဲဒၣ် အူအီၣ်မ့လီၤ. အူအီၣ်မ့စ့ၢ်ကီး အဝဲသိၣ်လိအီၤပယီၤကျိာ်လီၤ. ဒီးတၢ်လီၤလးဒိၣ်မး လၢအဝဲဟဲအိၣ်လီၤသၢနံၣ် လၢ 1816 နံၣ် အဝဲစးထီၣ် ပမ့ၢ်တဲန့ၣ် ဘာသာပြန် လံာ်စီဆှံအသီ, ဒီးပမ့ၢ်ကွၢ် အဝဲမ့ၢ်ပှၤလၢဂုာ်ကျဲးစၢးတၢ်, တၢ်လီၢ်အသီ, တၢ်အိၣ်တၢ်ဆိးလီၢ်တၢ်ကီတၢ်ခဲအိၣ်အါမး, သနာ်က့ဒီး လၢထဲသၢနံၣ်အံၤန့ၣ် ပထံၣ်ဘၣ်အလၢအဝဲ ကျိာ်ထံက့ၤဝဲဒၣ် စးထီၣ်လံ လံာ်စီဆှံအသီလံန့ၣ်လီၤ. ဒီးလၢတၢ်လုၢ်ထီၣ်သး တၢ်ကီတၢ်ခဲတၢ်ကွၢ်ဆၢၣ်မဲာ်မ့ၢ်အိၣ်အကလုာ်ကလုာ်ဘၣ်ဆၣ်န့ၣ် ဖဲလၢလါ December 29 သီ 1835 န့ၣ် လံာ်စီဆှံအသီအလီၢ်လံၤ ပထံၣ်ဘၣ်တုၤလၢမုၢ်မဆါတနံၤညါအံၤလီၤ. ဖဲန့ၣ်န့ၣ် ဘၣ်တၢ်စဲးကျိးအီၤအဆိကတၢၢ်, ဒီးလံာ်စီဆှံဝံၤဝဲဒၣ်ဂ့ၤဘၣ်ဘၣ် လၢတၢ်လုၢ်ထီၣ်သး လၢတၢ်ပာ်စီဆှံသး လၢကစၢ်ယွၤအတၢ်စိတၢ်ကမီၤအဃိန့ၣ်လီၤ. ဖဲ 2 တံၤမသ့း အဆၢဒိၣ် 1 အဆၢဖိ 7 န့ၣ်, အဂ့ၢ်ဒ်အံၤ, ယွၤဟ့ၣ်လီၤပှၤလၢပသးသူၣ်တမ့ၢ်ဘၣ်, မ့ၢ်ပသးဘၣ်ဃးဒီးတၢ်စိတၢ်ကမီၤ, ဒီးတၢ်အဲၣ်တၢ်ကွံ, ဒီးတၢ်သူၣ်ဂၢၢ်သးကျၢၤလီၤ. ပှၤကိးဂၤဒဲးပပျံၤတၢ်သ့လီၤ. စီၤပီလူးကတိၤဟ့ၣ်ဂံၢ်ဟ့ၣ်ဘါပှၤ လၢပကဂဲၤဆၢထၢၣ်ဂၢၢ်ကျၢၤကျၢၤ လၢအိၣ်ဒီးတၢ်စူၢ်တၢ်နာ်, တၢ်အစိကမီၤ, ဒီးတၢ်အဲၣ်တၢ်ကွံလီၤ. မုၢ်မဆါတနံၤပလိၣ်ဘၣ် ပှၤလၢအဘၣ်ထွဲဒီးပှၤသ့ၣ်တဖၣ်စ့ၢ်ကီးန့ၣ် ကလိၣ်ဘၣ်စ့ၢ်ကီး တၢ်ကစီၣ်လၢကဲထီၣ်တၢ်ဂံၢ်တၢ်ဘါလီၤ. တဘျီဘျီ မုၢ်မဆါတနံၤပလဲၤတၢ်က့ၤတၢ် တၢ်အကါဒိၣ်ကတၢၢ် လၢတၢ်ကစီၣ်လၢကဟ့ၣ်ဂံၢ်ဟ့ၣ်ဘါပှၤ လၢပကဂဲၤဆၢထၢၣ်ဂၢၢ်ကျၢၤ လၢကစၢ်ယ့ၣ်ၡူးခရံာ်အစိကမီၤအပူၤန့ၣ်လီၤ. ခံဘီတဘီန့ၣ်န့ၣ် လၢပှၤတၢ်မၢဖိသ့ၣ်တဖၣ် အဝဲသ့ၣ်အတၢ်အိၣ်မူလီၤ. အဝဲသ့ၣ်တဖၣ်န့ၣ် အိၣ်ဝဲတဘိယူၢ်ဃီ လၢပှၤတၢ်မၢဖိအတၢ်သိၣ်တၢ်သီအပူၤ, ဒီးလၢတၢ်ရ့လိာ် ဒီးတၢ်ဆိၣ်ဘျဲးကိၣ်, ဒီးတၢ်ထုကဖၣ်အပူၤလီၤ. ဒီးတၢ်အဆၢန့ၣ်န့ၣ်, ဒီးတၢ်လီၤလိၢ်လီၤလး, ဒီးတၢ်ပနီၣ်လီၤလးမၤသးအါမံၤ လၢပှၤတၢ်မၢဖိအစုပူၤ, ဒီးတၢ်သူၣ်ပျံၤသးပျံၤလီၤဘၣ်လၢပှၤအသးကိးဂၤဒဲးန့ၣ်လီၤ. လံာ်မၤတၢ် 2:43 လီၤ. အဝဲသ့ၣ်တဖၣ်န့ၣ်န့ၣ် အတၢ်အိၣ်မူတနံၤဘၣ်တနံၤန့ၣ် အိၣ်မူဒၣ်လၢ ကစၢ်ခရံာ်အတၢ်သိၣ်တၢ်သီအပူၤ, ရ့လိာ်ဘၣ်ထွဲလိာ်အသး, ဒီးတၢ်ထုကဖၣ် တဘိယူၢ်ဃီလီၤ. အဃိသတးဒီး အဝဲသ့ၣ်တဖၣ်အတၢ်အိၣ်မူန့ၣ် တၢ်ပနီၣ်လီၤလးသ့ၣ်တဖၣ်မၤသးအါမံၤ, ဒီးတၢ်သူၣ်ပျံၤသးပျံၤ လီၤဘၣ်လၢပှၤအသးကိးဂၤဒဲးလီၤ. ဒီးဖဲလၢ လံာ်မၤတၢ်အဆၢဒိၣ် 2 အဆၢဖိ 44 န့ၣ်, ဒီးပှၤလၢအစူၢ်က့ၤနာ်က့ၤခဲလၢာ်န့ၣ် အိၣ်လၢအလီၢ်တပူၤဃီ, ဒီးပာ်ဃုာ်အတၢ်ခဲလၢာ်လီၤ. ဒီးဆါကွံာ်အတၢ်ဖိတၢ်လံၤ, ဒီးစုလီၢ်ခီၣ်ခိၣ်, ဒီးနီၣ်ဟ့ၣ်ပှၤခဲလၢာ် ဖဲအန့ၢ်တၢ်အလီၢ်အိၣ်ဝဲအသိးန့ၣ်လီၤ. ပသ့ၣ်ညါလီၤ, အဝဲသ့ၣ်ပာ်ဖှိၣ်တၢ် ဟဲစိာ်ဟ့ၣ်မၤစၢၤတၢ်. ဒ်န့ၣ်အသိးန့ၣ် မုၢ်မဆါတနံၤညါစ့ၢ်ကီးန့ၣ် လၢပတၢ်အိၣ်သးလိၣ်ဘၣ် တၢ်မၤစၢၤ တၢ်ဆီၣ်ထွဲသ့ၣ်တဖၣ်လၢတၢ်ကိးကပၤဒဲးလီၤ. ပှၤဖှီၣ်ဖိယာ်ဖိအိၣ်ဒီးပှၤတဘိယူၢ်ဃီလီၤ. အဃိသတးဒီး ဖဲလၢပှၤတၢ်မၢဖိသ့ၣ်တဖၣ် လၢတၢ်ထုကဖၣ်တကးဘၣ် လၢတၢ်တိစၢၤမၤစၢၤ တၢ်လၢအိၣ်ဒီးအီၤဟ့ၣ်ဂံၢ်ဟ့ၣ်ဘါမၤစၢၤအသိးန့ၣ်န့ၣ် တၢ်မူထီၣ်ဂဲၤထီၣ် တၢ်စံးလီၤစှၤလီၤတအိၣ်ဘၣ်အသိးန့ၣ် ဖဲလၢဝံယၡါယၤအဆၢဒိၣ် 58 အဆၢဖိ 10, 11 နမ့ၢ်သးအိၣ်ပှၤလၢတၢ်သၣ်ဝံၤအသး, ဒီးမၤမံသးပှၤလၢအသးဘၣ်နးဘၣ်ဖှီၣ်ဒီး, နတၢ်ကပီၤကပီၤထီၣ်လၢတၢ်ခံးကျါ, ဒီးနတၢ်ခံးကမၤသးဒ်မုၢ်ထူၣ်အသိးန့ၣ်, ဒီးယွၤကဆှၢနၤတထံၣ်ဃီ, ဒီးကမၤမံနသးလၢတၢ်အလီၢ်ဃ့အပူၤ, ဒီးကမၤဆူၣ်ထီၣ်နဃံနကွဲ, ဒီးနကမၤသးဒ်တၢ်သၣ်အလီၢ်ဘၣ်စီၣ်အသိးဒီး, ထံထီၣ်ပၢၢ်တပူၤလၢအထံတလီၤသံးဘၣ်အသိးန့ၣ်လီၤ. တဲဒၣ် ဒ်တၢ်မၢဖိသ့ၣ်တဖၣ်အသိးန့ၣ် ပမ့ၢ်မၤ ဝံယၡါယၤတဲပှၤ ပတၢ်ကပီၤကပီၤထီၣ်ဒ်မုၢ်ထူၣ်အသိးတကးဘၣ်, တၢ်သၣ်လီၢ်လၢအဘၣ်စီၣ်ဒ်ထံထီၣ်ပၢၢ်အသိးလီၤ. အဃိသတးဒီး မုၢ်မဆါတနံၤအံၤ ပတၢ်အိၣ်မူဒ်တၢ်မၢဖိအသိးန့ၣ် ပဘၣ်ပမၤတ့ၢ်လံ ပဘၣ်သူၣ်ထီၣ်က့ၤအီၤ လၢတၢ်သ့ၣ်တဖၣ် လၢတၢ်မူတၢ်ဂဲၤအပူၤစ့ၢ်ကီးန့ၣ်လီၤ. ဒီးဖဲလၢပက့ၤကွၢ်က့ၤ သရၣ်ယူဒၤသၣ် ဖဲလၢအဝဲန့ၣ်န့ၣ် ဟဲတုၤအိၣ်သၢနံၣ်လွံၢ်နံၣ် ဒီးကွဲးလံာ်တဘ့ၣ် တဲဒၣ် Man and money must be forthcoming. What cannot be done with man? Man cannot walk without bread. အခါမ့ၢ်န့ၣ် ပလိၣ်ဘၣ် ပှၤကူပှၤကညီဒီးကျိၣ်စ့အတၢ်မၤစၢၤလၢအဆိလၢအချ့လီၤ. ထဲပှၤကညီပမၤဝံၤတၢ်တသ့ဘၣ်. ဒ်န့ၣ်အသိး ကိးမ့ၢ်တအိၣ်ဘၣ်ဒီး ပှၤကညီမၤတၢ်တသ့ဘၣ်. အဃိသတးဒီးဖဲန့ၣ်န့ၣ် အဝဲဟဲတုၤဝဲဒၣ် ဒီးဖဲလၢ 1816 န့ၣ် အဝဲဖဲန့ၣ်ကွဲးလီၤလံာ် ဒီးလၢလါအီးကထိဘၢၣ်န့ၣ် ပထံၣ်ဘၣ်လီၤ. George H. Hogg န့ၣ် မ့ၢ်ဝဲဒၣ် ပှၤလၢအဆဲးကျိးတၢ်အ printer ဟဲတုၤဝဲဒၣ် ဒ်န့ၣ်အသိးလီၤ. ပထံၣ်ဘၣ်လၢအဝဲလိၣ်တၢ်မၤစၢၤအသိးန့ၣ်န့ၣ် ဒ်ကဖံးတၢ်မၤတၢ်အိၣ်ဒီးတၢ်တိာ်အသိးန့ၣ် ကွဲးက့ၤလံာ်လၢတၢ်မၤစၢၤအဂီၢ် ဒီးတၢ်သ့ၣ်တဖၣ်ဟဲဝဲဒၣ်တၢ်ဆီၣ်ထွဲအသိးန့ၣ်န့ၣ် တၢ်ကီတၢ်ခဲမ့ၢ်အိၣ်ဘၣ်ဆၣ်သနာ်က့ဒီး တၢ်ဖံးတၢ်မၤလဲၤဝဲဒၣ်လီၤ. ဖဲလၢ 1819 န့ၣ် ပထံၣ်ဘၣ် အဝဲဆီတလဲက့ၤအတၢ်မၤအသးသ့ၣ်တဖၣ် မၤထီၣ်စယးဟီသရၣ်လီၤ. ဒီးလၢတဲဒၣ် လါယူၤ 27 သီ 1819 န့ၣ်န့ၣ် ပှၤလၢအဘျၢထံန့ၣ် အဆိကတၢၢ်မ့ၢ်ဒၣ်မီၢ်နီလီၤ. အဝဲသးအိၣ် 35 နံၣ် မ့ၢ်ပှၤလၢအဖှီၣ် ဒီးအဟံၣ်ဖိဃီဖိတအိၣ်ဘၣ်. ဒီးသရၣ်ယူဒၤသၣ်ဟဲမၤတၢ် ပမ့ၢ်ကွၢ်န့ၣ် အဝဲမၤတၢ်အဂ့ၤကတၢၢ် ဟ့ၣ်လီၤသးပာ်စီဆှံအသးလီၤ. 6 နံၣ်မးပထံၣ်ဘၣ်လၢပှၤဘျၢထံတဂၤလီၤ. အဃိသတးဒီး ပသးဆံးအလီၢ်တအိၣ်ဘၣ်. ဒ်သရၣ်ယူဒၤသၣ်အသိး အဝဲကျဲးစၢးတၢ် မၤတၢ်အဂ့ၤကတၢၢ် အိၣ်ဒီးအတၢ်တိာ်လၢကကူးက့ၤတၢ်အသိးန့ၣ်န့ၣ် စးထီၣ်လၢ 1819 န့ၣ် ပှၤဘျၢထံအဆိကတၢၢ်အူနီ ဒီးပထံၣ်ဘၣ်တဆီဘၣ်တဆီန့ၣ်န့ၣ် တၢ်မူထီၣ်ဂဲၤထီၣ်အိၣ်လီၤ. အဃိသတးဒီးအဝဲအတၢ်မ့ၢ်တၢ် ဂဲၤဆၢထၢၣ်ဝဲဒၣ် လၢအတၢ်မ့ၢ်တၢ် လၢတၢ်သးခုကစီၣ်အပူၤ လၢပကီၢ်ပယီၤဖိသ့ၣ်တဖၣ်အဂီၢ်လီၤ. တဘျီန့ၣ် လၢဘၣ်ကၠံဒီၣ် အဝဲကွဲးဝဲဒၣ် ကသံၣ်သရၣ်လၢမ့ၢ်ဝဲဒၣ် Jonathan Price လီၤ. အဝဲလဲၤကိးကွံာ်ဝဲဒၣ်သရၣ်ယူဒၤသၣ် လဲၤသကွဲးခံဂၤလီၤ. မ့မ့ၢ် အဝဲသံကွၢ်ဝဲဒၣ်သရၣ်ယူဒၤသၣ်တဲဒၣ် Are you medical man too? နၤန့ၣ်နမ့ၢ်စ့ၢ်ကီးကသံၣ်သရၣ်တဂၤဧါ. အဝဲစံးဆၢဝဲဒၣ် Not a medical man, but a teacher of religion, Your Majesty. အဝဲဂဲၤဆၢထၢၣ်ဒ်အတၢ်မ့ၢ်တၢ်လိၤလိၤလီၤ. ဒီးတၢ်ကွဲန့ၢ်လွဲန့ၢ်အအိၣ်လၢကမၤတၢ်မနုၤမနုၤလီၤ. သနာ်က့ဒီးအဝဲတဲဒၣ် I am a preacher. ခီပညီန့ၣ်န့ၣ် အဝဲလၢကစၢ်ယွၤအဂီၢ် ကစံၣ်တဲၤတဲလီၤတၢ် ကဖှံလီၤတၢ် တၢ်မ့ၢ်မၤအသးဒ်လဲၣ်ဒ်လဲၣ်ဘၣ်ဆၣ်သနာ်က့ဒီး လၢယွၤအဂီၢ်န့ၣ်န့ၣ် ဟ့ၣ်လီၤတ့ၢ်သးအဂ့ၤကတၢၢ် လၢတၢ်ထုကဖၣ်လၢလၢာ်ဆ့ဆ့အပူၤစ့ၢ်ကီးလီၤ. အဝဲန့ၣ်မ့ၢ်ဝဲဒၣ် လၢတၢ်အိၣ်မူသကဲးပဝးဒ်တၢ်မၢဖိသ့ၣ်တဖၣ်အတၢ်အိၣ်မူလီၤ. သၢဘီတဘီန့ၣ်န့ၣ် အဝဲသ့ၣ် ဘါထုကဖၣ်သပှၢ်ပှၢ်လီၤ. ဘါထုကဖၣ်သပှၢ်ပှၢ်လီၤ. ဖဲလံာ်မၤတၢ်အဆၢဒိၣ် 12 အဆၢဖိ 5 စီၤပ့းတရူးဘၣ်တၢ်ပၢၤအီၤလၢအဃိာ်ပူၤဘၣ်ဆၣ်ဒီး တၢ်အိၣ်ဖှိၣ်ဘါထုကဖၣ်တၢ်လၢယွၤသပှၢ်ပှၢ်လီၤ. ဒီးအတၢ်စံးဆၢတခီလဲၣ်, တဲဒၣ်ကွၢ်ကွၢ်, ယွၤကလုၢ်တဂၤအိၣ်ထီၣ်, ဒီးတၢ်ကပီၤထီၣ်လၢအဃိာ်ပူၤ, ဒီးအဝဲဒၣ်တီၢ်စီၤပ့းတရူးအကပၤ, ဒီးဒုးဂဲၤဆၢထၢၣ်အီၤ, ဒီးစံးဝဲဒၣ်, ဂဲၤဆၢထၢၣ်ချ့ချ့တက့ၢ်, ဒီးထးသွဲလီၤဃံးကွံာ်လၢအစုလိၤလီၤ. ပထံၣ်ဘၣ်ဖဲန့ၣ် တၢ်အိၣ်ဖှိၣ်ဘါထုကဖၣ်သပှၢ်ပှၢ်လီၤ. ဒီးလၢတၢ်အၢတၢ်သီလၢ စီၤပၤဟ့ရိာ် လၢမၤအၢမၤသီစီၤပ့းတရူးဖီၣ်ဝဲဒၣ် လၢကမၤသံဝဲန့ၣ်န့ၣ် ထူၣ်ဖျဲးကွံာ်လီၤ. ဒီးပထံၣ်ဘၣ်လၢတၢ်ထုကဖၣ်အဃိစ့ၢ်ကီးန့ၣ် စီၤပၤဟ့ရိာ်ကူသိးထီၣ် စီၤပၤကူသိး ဆ့ၣ်နီၤလၢလီၢ်ပစိာ်အဖီခိၣ် ဟ့ၣ်လီၤကလုၢ် ပာ်အသးထဲသိးယွၤ, ကစၢ်ကလူးတီၢ်တကီၢ်ခါ, ဒီးလၢၢ်ဆှးအီၣ်ကွံာ်အီၤ, ဒီးအသးဟးထီၣ်ကွံာ်လီၤ. ဖဲပထံၣ်ဘၣ်လၢတၢ်ထုကဖၣ်အစိကမီၤန့ၣ်, ဖဲလၢတၢ်ထုကဖၣ်အစိကမီၤဆူၣ်ထီၣ်ကီၢ်န့ၣ်န့ၣ်, ကစၢ်ယွၤအကလူးတဂၤဒုးထူၣ်ဖျဲးက့ၤစီၤပ့းတရူး ဒ်န့ၣ်အသိးန့ၣ်န့ၣ်, လၢတၢ်ထုကဖၣ်သပှၢ်ပှၢ်အဃိန့ၣ်, ကစၢ်အကလူးတဂၤတီၢ်ဝဲဒၣ် စီၤပၤဟ့ရိာ်, ဒီးပမ့ၢ်ဘၣ်ကွၢ်န့ၣ်န့ၣ်, ဘၣ်ဆၣ်ဒီးယွၤအကလုၢ်ကထါ အါထီၣ်ဂီၢ်ထီၣ် ဒိၣ်ထီၣ်လဲၤထီၣ်ဝဲလီၤ. ဒီးဖဲလၢတၢ်မၤအသး လၢ 1953 န့ၣ်, ဖဲန့ၣ်န့ၣ် ဂျူးသ့ၣ်တဖၣ် လၢအအိၣ်ဝဲဒၣ်လၢ Soviet Russia လီၤ. တၢ်ကမၤဟးဂီၤခဲလၢာ်ခဲဆ့လီၤ. တၢ်ကမၤဟးဂီၤန့ၣ်န့ၣ်, ဒီးဖဲန့ၣ်န့ၣ် ပှၤဘါထုကဖၣ်လီၤ. ဘါထုကဖၣ်ဒုၣ်တၢ်အီၣ်, ဘါထုကဖၣ်ဒုၣ်တၢ်အီၣ်, လၢတၢ်တဆိကမိၣ်အပူၤန့ၣ် ခံနွံန့ၣ်, စတၢ်လ့ၣ်န့ၣ် အဝဲတဲဒၣ် အနီၢ်အယိာ်ကၠီ ပျးဝဲဒၣ်, ဒီးကသံၣ်သရၣ် 16 ဂၤလၢအကူစါန့ၣ်န့ၣ် မၤဝဲတန့ၢ်ဘၣ်. အဃိသတးဒီးပထံၣ်ဘၣ်လၢတၢ်ထုကဖၣ်ပှၢ်ပှၢ် လၢတၢ်ကူၣ်အၢထီဒါတၢ်အံၤန့ၣ်န့ၣ်, တၢ်ထုကဖၣ်သပှၢ်ပှၢ်မၤနၢၤတၢ်အိၣ်တ့ၢ်အသိး, တၢ်ထုကဖၣ်ဆီတလဲတၢ်အိၣ်တ့ၢ်အသိးန့ၣ်န့ၣ်, မုၢ်မဆါတနံၤအံၤန့ၣ် ပလိၣ်ဘၣ်လၢပကလဲၤတၢ်လၢတၢ်ထုကဖၣ်သပှၢ်ပှၢ်အပူၤလီၤ. ဒ်န့ၣ်အသိး ဖဲလၢပက့ၤကွၢ်လၢ လါယွၤ 8 သီ 1824 စ့ၢ်ကီးလီၤ. ဖဲန့ၣ်န့ၣ် သရၣ်ယူဒၤသၣ် တၢ်ဆိကမိၣ်ကမၣ်အီၤလၢတၢ်မဲာ်ချံလီၤ. တၢ်ဖီၣ်အီၤလၢဃိာ်ပူၤ, ဒီးတၢ်ကီတၢ်ခဲအိၣ်အါမးလီၤ. နအိၣ်လၢဃိာ်ပူၤ, အဝဲအိၣ်ဘၣ်လၢဃိာ်ပူၤန့ၣ် တနံၣ်ဒီးနွံလါ, တမ့ၢ်တၢ်အဘီၣ်အညီဘၣ်. သနာ်က့ဒီးအဝဲဘါထုကဖၣ်တကးဘၣ် ကွဲးဒံး လံာ်စီဆှံသ့ၣ်တဖၣ် တတ့စၢ်လီၤအဂံၢ်ဘါဘၣ်. အဃိသတးဒီးပထံၣ်ဘၣ်လၢအဝဲတၢ်အိၣ်မူန့ၣ် ပဒိးန့ၢ်ဘၣ်တၢ်ဆိၣ်ဂ့ၤဆိၣ်ဝါအါမး လၢဃိာ်ပူၤဒၣ်လဲာ် ပာ်ဆူၣ်အသးအိၣ်လၢယွၤအစိကမီၤ ဒီးယွၤမၤတၢ်လီၤရၢအသိးန့ၣ် ပထံၣ်ဘၣ်ယွၤအကလုၢ်ကထါအါထီၣ်ဂီၢ်ထီၣ် တုၤလၢမုၢ်မဆါတနံၤညါအံၤန့ၣ်လီၤ. အဃိသတးဒီး 2 ကရံၣ်သူး အဆၢဒိၣ် 10 အဆၢဖိ 4, 5 န့ၣ်, အဂ့ၢ်ဒ်အံၤ, ပဒုးတၢ်စုကဝဲၤတဖၣ်န့ၣ် တဘၣ်ဃးဘၣ်ဒီးတၢ်ဖံးတၢ်ညၣ်ဘၣ်. မ့ၢ်တၢ်စိတၢ်ကမီၤလၢယွၤအပူၤ, တုၤအမၤလီၤပှီၢ်တအိၣ်အဒိၣ်အထီတဖၣ်, ဒီးတ့ၢ်လီၤကွံာ်တၢ်ကူၣ်တၢ်ဖးတဖၣ်, ဒီးကယဲၢ်တၢ်ပာ်ထီၣ်ထီအသးထီဒါတၢ်သ့ၣ်ညါယွၤန့ၣ်, ဒီးမၢကဲကုၢ်ကယဲၢ်တၢ်ဆိကမိၣ်တမံၤလၢ်လၢ်ဆူ တၢ်စူၢ်ခရံာ်အပူၤန့ၣ်လီၤ. အဃိသတးဒီး လၢပဝဲသ့ၣ်တဖၣ် ပကလဲၤတၢ်ပတၢ်စုကဝဲၤန့ၣ်န့ၣ် တမ့ၢ်တၢ်ဖံးတၢ်ညၣ်ဘၣ်. ပဘၣ်ဟံးထီၣ်ယွၤအစုကဝဲၤ လၢပဆၢထၢၣ်လၢမုၢ်နံၤအန့ၣ်ကသ့လီၤ. ဒီးဖဲလၢ ပသ့ၣ်ညါဘၣ်ဒ်သရၣ်ယူဒၤသၣ်လီၤ. အဝဲလါအ့ဖြ့ၣ် 12 သီ, ဒီး 1850 န့ၣ် အဝဲသံဝဲဒၣ်လီၤ. ဒီးတဲဒၣ်အဝဲအသွၣ်ခိၣ်န့ၣ် အိၣ်ဒၣ်လၢပီၣ်လဲၣ်ပူၤလီၤ. ဒီးအဝဲစံးဝဲဒၣ်, ယဖှံတၢ်လၢကီၢ်ပယီၤအံၤ, ဒီးယကကူးက့ၤတၢ်လၢစံယိၣ်လီၤ. အဃိသတးဒီး ဒ်မုၢ်ဂီၤနၣ်ရံၣ်အံၤ တနံၤညါအံၤဒ်မ့ၢ်သရၣ်ယူဒၤသၣ်မုၢ်နံၤအသိးန့ၣ်, ပသ့ၣ်နီၣ်ထီၣ်က့ၤ ပသရၣ်ဖးဒိၣ်သရၣ်ယူဒၤသၣ် အတၢ်အိၣ်မူသကဲးပဝး, အတၢ်လုၢ်ထီၣ်ပာ်စီဆှံပသး, ပကွၢ်လိအီၤ ဒီးပကမၤထွဲစ့ၢ်ကီးအတၢ်နာ်ခံ, ဒီးကမ့ၢ်တၢ်ဆိၣ်ဂ့ၤဆိၣ်ဝါ လၢပသးသမူတၢ်လဲၤပူၤစ့ၢ်ကီးန့ၣ်လီၤ. မ်ယွၤဆိၣ်ဂ့ၤက့ၤအကလုၢ်ကထါ လၢမုၢ်ဂီၤနၣ်ရံၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ.